နၤလၢအဂ့ၤ တမူတကိးသ့ၣ်တဖၣ်ကိးဒံနီၢ်ဂၤဒဲးနီၤ, တနၤညါအံၤဟံးန့ၢ်တၢ်ကစီၣ်တခါနီၤ လၢ Thairath Online အဝဲဒၣ်ကွဲးလီၤဝဲဒၣ်ဖဲတနံၤညါအံၤလီၤနီၤ, ဖဲ 18 3 2020 တၢ်ဆၢကတီၢ်ဖဲမဟါဂီၤ 9 နၣ်ရံၣ် 52 မံးနံးနီၤ, အဝဲကွဲးဝဲဒၣ်လၢကၠီၣ်တဲၣ်ကျိာ်အတၢ်ကစီၣ်ခိၣ်တီဒ်အံၤ တဲဝဲဒၣ်လၢ พม่าสั่งระงับวีซ่าแปดประเทศ ตะลึงสะพานมิตรภาพ ไร้จุดสแกนโควิด-19 တဲဝဲဒၣ်လၢပယီၤန့ၣ် အဝဲဒၣ် ပတုာ်ဆိဝဲဒၣ်ကီၢ်ဃိးဘ့ၣ်အ visa နီၤ, ဒ်သိးဒီးသုတဟဲဝဲနုာ်လၢအကီၢ်ပူၤတဂ့ၤ, ဒီးတကးဒံးစ့ၢ်ကီးဘၣ် တဲဝဲဒၣ်တိာ်ခီဝဲဒၣ် ယိၤဒီးပယီၤအကီၢ်နီၤ ဖဲဝ့ၢ်မဲၢ်ဆီးတိၤတဘိန့ၣ် တဲဝဲဒၣ်တအိၣ်ဒီးတၢ်ထိၣ်ကွၢ်, တအိၣ်ဒီးတၢ် ပကတဲဒ်လဲၣ် ပှၤမၤကွၢ်ဝဲဒၣ် COVID 19 အတၢ်ဆါအလီၢ်ဘၣ်. အဃိသတးန့ၣ် တၢ်ကစီၣ်ကွဲးဒၣ်တနံၤညါအံၤနီၤ ဖဲ 18 3 2020 ပှၤမၤတၢ်ကစီၣ်ပာ်ဖျါထီၣ်တဲဝဲဒၣ်လၢတၢ်အကီၢ်ရ့ၣ်နီၤ လၢတဲဝဲဒၣ်ယိၤအပဒိၣ်နီၤ အိၣ်ဒီးအတၢ်ကလုၢ် လၢတဲဝဲဒၣ် ကဘၣ်ပတုာ်ကွံာ်ဝဲဒၣ် တၢ် ပှၤဟဲဖံးတၢ်မၤတၢ်သ့ၣ်တဖၣ်န့ၣ် အတၢ်ဟးထီၣ်ဃ့လီၤ လၢထံလီၢ်ကီၢ်ပူၤတဲဝဲဒၣ် ဒ်သိးဒီးကဒီသဒၢဝဲဒၣ် COVID 19 အတၢ်ဆါန့ၣ်လီၤ. အဃိသတးန့ၣ် တဲဝဲဒၣ်တနံၤညါအံၤနီၤ ဖဲ တိၤနီၤ ပကိးဝဲဒၣ်လၢ ယိၤကိးဝဲဒၣ်လၢ สะพานมิตรภาพ နီၤ ไทยพม่า ဖဲတၢ်လီၢ်ကိးဝဲဒၣ်ဖဲဝ့ၢ်မဲၢ်ဆီးန့ၣ် တဲဝဲဒၣ် နီၤ တၢ်တိၤတဘိန့ၣ် တဲဝဲဒၣ် မ့မ့ၢ်လၢ မုၢ်နံၤယိယိ နီၤ ခီပညီတၢ်ကီတၢ်ခဲမ့ၢ်တအိၣ်ထီၣ်နီတမံၤဘၣ်န့ၣ် နီၤ တိၤတဘိန့ၣ် ပှၤကခီဝဲဒၣ်ဒီဒူၣ်ဒီထၢ နီၤ ပှၤစံၣ်ထီၣ်ထီၣ် ပှၤစံၣ်လီၤလီၤ သီတနံၤကျၢၤ နီၤ သ့တနံၤကျၢၤလီၤ. တဲဝဲဒၣ်ပှၤအါဂၤနီၤ ဟဲဃုဖံးတၢ်မၤတၢ်လၢ ဝ့ၢ်မဲၢ်ဆီးပူၤ ဒီးတနီၤနီၤဒီး ဟဲပှ့ၤတၢ်သ့ၣ်တဖၣ် တဲဝဲဒၣ် ဘၣ်ဆၣ်သနာ်က့ တနံၤညါအံၤန့ၣ် တဲဝဲပှၤဟးထီၣ်ဟးလီၤစှၤဒိၣ်မးနီၤ မ့ၢ်လၢတဲဝဲဒၣ် တီမီ ပယီၤအတီမီ တၢ်လၢတီမီန့ၣ် ဒ်သိးဒီးယတဲတ့ၢ်လံအါဘျီအသိးနီၤ ပှၤပၢၤကီၢ်လၢအဘၣ်ထွဲဘၣ်ဃးဒီး ပှၤလၢအဟးထီၣ်ဃ့လီၤလၢထံလီၢ်ကီၢ်ပူၤသ့ၣ်တဖၣ် နီၤ တဲဝဲဒၣ်ပယီၤအတီမီန့ၣ် ဒိးန့ၢ်ဘၣ်ဝဲဒၣ်တၢ်ကလုၢ်လၢယိၤကီၢ်တကပၤ နီၤ တဲဝဲဒၣ်ပှၤလၢဟဲဃုဖံးဃုမၤလၢပသူဝဲဒၣ် MOU သ့ၣ်တဖၣ်လၢကီၢ်ပယီၤပူၤန့ၣ် တဲဝဲမ်အသုတဟဲဝဲနုာ်လၢယိၤကီၢ်ပူၤတဂ့ၤ နီၤ စးထီၣ်ဝဲဒၣ်ဖဲ 18 သီတၢ်တနံၤညါအံၤန့ၣ်လီၤ. အဃိသတးန့ၣ် တဲဝဲဒၣ် ကဘၣ်အိၣ်ခိးက့ၤဝဲဒၣ်လၢတၢ်ကလုၢ်မ့ၢ်ဆီတလဲမး နီၤ ဟးထီၣ်က့ၤလီၤဝဲဒၣ်ကသ့အဂီၢ်န့ၣ်လီၤ တဲဝဲနီၤ. အဃိသတးဒီးန့ၣ် နီၤ ပှၤကီၢ်ပယီၤဖိသ့ၣ်တဖၣ်လၢအကၠီၣ်ဒီး MOU လၢအအိၣ်လၢ ကီၢ်ပယီၤတကပၤ လၢမၠၣ်ဝတံၤတကပၤန့ၣ် နီၤ အဝဲဒၣ်ဟဲဝဲနုာ်ဝဲဒၣ်လၢယိၤကီၢ်တကပၤတသ့လၢၤဘၣ်န့ၣ်လီၤ. အဝဲန့ၣ် ပဒိၣ်ယိၤပဒိၣ်နီၤ အိၣ်ဒီးတၢ်ကလုၢ်ဒ်န့ၣ် ဒ်လဲၣ်ဂ့ၤ တဲဝဲဒၣ်နီၤ အိၣ်ဒီးပှၤကီၢ်ပယီၤဖိလၢအဟဲဃုဖံးဃုမၤလၢဝ့ၢ်ဘီကီး တနီၤနီၤ တနီၤနီၤ တဒိကနၣ်ဝဲဒၣ် ပယီၤအမီၤသီလၢဝ့ၢ်ဘီကီးပူၤအတၢ်ကလုၢ်ဘၣ်. နီၤ ပယီၤမီၤသီန့ၣ်ဒီး အဝဲတဲဝဲဒၣ်လၢ ဟ့ၣ်လီၤဝဲဒၣ်တၢ်ကလုၢ်လၢပှၤပယီၤဖိသ့ၣ်တဖၣ်န့ၣ် တဲဝဲဆၢကတီၢ်ခါအံၤ မ့ၢ်သ့န့ၣ် တဲဝဲဒၣ်မ်သုတဘၣ်ဟးထီၣ်ဟးလီၤတဂ့ၤ. အခီပညီန့ၣ် အိၣ်ဆိဘၣ်စၢၤလၢဝ့ၢ်ဘီကီးပူၤ ပှၤလၢတဟဲက့ၤဒံးဘၣ်သ့ၣ်တဖၣ်န့ၣ် နီၤ ဘၣ်မတၤဒ်လဲၣ်န့ၣ် တဲဝဲဒၣ်ခဲကီးသုတၢ်ဆူးတၢ်ဆါမ့ၢ်အိၣ်န့ၣ်ဒီး အဝဲကက့ၤထီၣ်ကးဘၣ်ဖုးသုဖိသုလံၤသုမိၢ်သုပၢ်သုဘူးသုတံၢ် နီၤ လၢထံလီၢ်ကီၢ်ပူၤလၢန့ၣ်တကပၤ နီၤ အဃိသတးဒီးန့ၣ်ဒီး တဲဝဲဒၣ် နီၤ ဘၣ်ဆၣ်သနာ်က့ တဲဝဲပှၤကီၢ်ပယီၤဖိသ့ၣ်တဖၣ်န့ၣ် နီၤ တနီၤနီၤအနာ်က့ နီၤ တနီၤနီၤအနာ်က့န့ၣ် အဝဲဒၣ်ကဟဲက့ၤဒၣ်တၢ်လီၤ. နီၤ ကဟဲက့ၤဒၣ်တၢ်လီၤ. အဃိသတးဒီး တဲဝဲဒၣ်တုၤမ့ၢ်လၢနမ့ၢ်ဟဲက့ၤဘၣ်ဖုးသပှၢ်ကတၢၢ်န့ၣ် နကဘၣ်လၢာ်ဝဲဒၣ်တဂၤတမၢကိးဝဲဒၣ်လၢ re-entry နီၤ အပှ့ၤ နီၤ ဘၣ်ဆၣ်သနာ်က့ ပှၤသ့ၣ်တဖၣ်န့ၣ် တဲဝဲဒၣ်တၢ်ကီတၢ်ခဲတအိၣ်ဘၣ် တဂၤတမၢသနာ်က့ ကလီၤဝဲဒၣ်န့ၣ်လီၤ. တဂၤတမၢသနာ်က့န့ၣ် လီၤဝဲဒၣ်ကဲန့ၣ်လီၤ. အဃိသတးဒီးန့ၣ် တဲဝဲဒၣ်ပှၤဖံးတၢ်မၤတၢ်နီၤ လၢကဲဝဲဒၣ်ပှၤကီၢ်ပယီၤသ့ၣ်တဖၣ် လၢအဟးထီၣ်ဟးလီၤသ့ၣ်တဖၣ် နီၤ ပှၤမၤတၢ်ကစီၣ်လဲၤထံၣ်ချုးဝဲ တဲဝဲဒၣ်လၢတအိၣ်ဒီးတၢ်ထိၣ်ကွၢ်တၢ်မၤကွၢ် COVID 19 အတၢ်ဆါဖဲတိၤတဘိန့ၣ်အဖီခိၣ်ဘၣ်. အဃိသတးဒီးန့ၣ် အဝဲန့ၣ် Thairath အတၢ်ကစီၣ်ပာ်ဖျါထီၣ်ဝဲဒၣ်ဒ်န့ၣ်လီၤ. ဘၣ်ဆၣ်သနာ်က့ဒီး ယကွၢ်ဒီးလၢဝဲဒၣ်လၢ AEC Asian News န့ၣ် အဝဲဒၣ် ဒိဃာ်ဝဲဒၣ်တၢ်ဂီၤနီၤ လၢပထံၣ်ဘၣ်တီမီသ့ၣ်တဖၣ်န့ၣ်ဒီး ထိၣ်ကွၢ်ဝဲဒၣ် ပှၤလၢအဟးထီၣ်လၢတိၤလိၤ ပှၤဟးထီၣ်ဟးလီၤလၢတိၤလိၤသ့ၣ်တဖၣ်န့ၣ်နီၤ ဘၣ်တၢ်ထိၣ်ကွၢ်နီၤ အတၢ်ဆူးတၢ်ဆါ အတၢ်ကိၢ်ကစီဒီနီၤ ဘၣ်ဆၣ်သနာ်က့ဒ်လဲၣ်ဒ်လဲၣ်ဂ့ၤဒီး အဝဲ Thairath Online ကွဲးလီၤဝဲဒၣ်ဒ်န့ၣ်အဃိသတးဒီး ယပာ်ဖျါထီၣ်ဒ်န့ၣ်န့ၣ်လီၤ. ဒီးတဲဝဲဒၣ်တနံၤညါအံၤစ့ၢ်ကီးနီၤ ပယီၤ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်နီၤ အဝဲဒၣ်ပကတဲတ့ၢ်မးလၢအပဒိၣ်ပပှၢ်သ့ၣ်တဖၣ်န့ၣ် အဝဲ cancel ကွံာ်ဝဲဒၣ် visa နီၤ လၢကီၢ်ဃိးဘ့ၣ်လၢကဟဲနုာ်လီၤဝဲဒၣ်လၢပယီၤကီၢ်ပူၤန့ၣ် ဒ်အမ့ၢ်ဝဲဒၣ်နီၤ South Korea နီၤ တရူး, Italy, Iran, အမဲရကၤ, နီၤ France ဒီး Spain ဝံၤဘျီန့ၣ်ဒီး Germany နီၤ ကီၢ်ဃိးဘ့ၣ်အံၤန့ၣ် ပယီၤ တဟ့ၣ်ဝဲဒၣ်အ visa လၢကဟဲဝဲနုာ်လၢအကီၢ်ပူၤဘၣ်. ဒီးတကးဒံးစ့ၢ်ကီးဘၣ် တဲဝဲဒၣ်ပယီၤခဲခါအံၤန့ၣ် နီၤ ကပံးကွံာ်ဝဲဒၣ် နီၤ တၢ်ဟးလိာ်ခိၣ်လိာ်ကွဲလီၢ်လၢအမံၤဒိၣ်သ့ၣ်တဖၣ် လၢကီၢ်ပယီၤပူၤ နီၤ ဒ်အမ့ၢ်ဝဲဒၣ် ကျိုက်ထီးရိုး နီၤ ယိၤကိးဒၣ်လၢ พระธาตุอินแขวน နီၤ ဝံၤဘျီန့ၣ် တဲဝဲဒၣ်ဘၣ်တဘၣ်ကပံးစ့ၢ်ကီးဝဲဒၣ် ဃိၣ်လၢအမံၤဒိၣ်ကတၢၢ် နီၤ လၢဝ့ၢ်တကူၣ်ပူၤ ပကိးဝဲဒၣ်လၢ စွ့တကိ အဃိၣ် နီၤ ဘၣ်တဘၣ်တၢ်ကပံးကွံာ်အီၤစ့ၢ်ကီး နီၤ အဃိသတးန့ၣ် တဲဝဲဒၣ်ပှၤလၢအဘၣ်မူဘၣ်ဒါလၢကီၢ်ပယီၤသ့ၣ်တဖၣ် ဘၣ်ဖဲကွၢ်ထံသမံသမိးဝဲဒၣ်အဆၢကတီၢ်ခါ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ကစီၣ်လၢအဘၣ်ထွဲဘၣ်ဃးလၢကီၢ်ပယီၤပူၤ တနီၤ နီၤ ပှၤစံၣ်ထီၣ်ပှၤဟးလီၤသ့ၣ်တဖၣ် တနီၤဒီးဘၣ်သးက့ၤလၢဟံၣ် နီၤ တနီၤဒီးတူၢ်လိာ်က့ၤ ပှၤမ့ၢ်တအဲၣ်ဟဲက့ၤဘၣ် ဘၣ်ဆၣ်သနာ်က့ဒီးကဟဲက့ၤဘၣ်သး အဃိသတးဒီးကဘၣ်ဟ့ၣ်ဝဲဒၣ် re-entry အပှ့ၤတဂၤတမၢလၢက့ယိၤ နီၤ မ့မ့ၢ်လၢပှၤလၢအသူ MOU လၢအအိၣ်တ့ၢ်လၢ မြဝတီ သ့ၣ်တဖၣ် ကဟဲက့ၤနုာ်လီၤလၢယိၤကီၢ်ပူၤန့ၣ် ဟဲက့ၤနုာ်လီၤတန့ၢ်ဒံးဘၣ် နီၤ ဟဲက့ၤနုာ်လီၤတန့ၢ်ဒံးဘၣ်. ယဆိကမိၣ်သးတၢ်ခဲလၢာ်ခဲဆ့မ့ၢ်လီၤကဆှၣ်ထီၣ်မးန့ၣ် နီၤ ပဒိၣ်ကဟ့ၣ်တၢ်ခွဲးတၢ်ယာ်ဒၣ်ဃီ နီၤ ကဟ့ၣ်တၢ်ခွဲးတၢ်ယာ်ဒၣ်ဃီ တၢ်လၢယိၤန့ၣ် ပကတဲတ့ၢ်မးလၢဘၣ်သူအီၣ်ဝဲဒၣ် ပှၤကီၢ်ပယီၤဖိသ့ၣ်တဖၣ်န့ၣ် အဂံၢ်အဘါ နီၤ လၢဟဲဖံးတၢ်ဟဲမၤတၢ် လၢအထံလီၢ်ကီၢ်ပူၤန့ၣ် ဒီဒူၣ်ဒီထၢဒံး အဃိသတးန့ၣ် ဆိကမိၣ်သးလၢကပတုာ်ဝဲဒၣ် ဖးယံၤဖးထီဒ်တမ့ၢ်တၢ်လၢအညီဘၣ် နီၤ ကဘၣ်ပတုာ်ဝဲဒၣ်တစိၤတလီၢ်န့ၣ်လီၤ. ဒီးတကးဒံးစ့ၢ်ကီးဘၣ် ပယီၤန့ၣ်ဒီးအဝဲဒၣ် cancel ဒီးတဟ့ၣ်ဝဲဒၣ် visa လၢကီၢ်ဃိးဘ့ၣ်ဘၣ် ဒ်သိးဒီးသုတဟဲဝဲနုာ်လၢအကီၢ်ပူၤတဂ့ၤ နီၤ ဒ်အမ့ၢ်ဝဲဒၣ် နီၤ South Korea နီၤ တရူး, Italy, Iran, အမဲရကၤ, France, Spain ဝံၤဘျီန့ၣ် Germany နီၤ ကီၢ်ဃိးဘ့ၣ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ် လၢ တဟါညါအံၤ တနၤညါအံၤ နီၤ လၢဒုးသ့ၣ်ညါ ဒုးနၢ်ဟူတမူတကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိဘၣ်စၢၤပှဲၤအံၤလီၤ. တၢ်ဘျုးလီၤ.